ဝဲ, တဖု, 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 ကွၢ်လၢ camera န့ၣ်, Hello, ဝဲ, လီၤဂာ်က့ၤလၢ, တလီၤဂာ်ကျီၢ်ဒီး လီၤဂာ်က့ၤလၢပနၢ်အီၤမး, ကလီၤဂာ်လၢ စးလဲၤခွါ, တလီၤဂာ်လၢပနၢ်, တၢ်ပူၤပူၤဒီး, နမၤနမၤ, အဒိတၢ်ဒိတၢ်ဝဲဝဲက့ၤထိ, ကဲလီၤ ကဲလီၤ, တလီၤဒိန့ၣ် တလီၤန့ၣ်ဘၣ်, နမ့ၢ်အဝဲခိၣ်တခါဒီး အလီၤဂာ်ကျီၢ်မ့ၢ်ယါ, ချုးလၢနတ့ဘၣ်ကဲကဲလီၤဂာ်က့ၤပနၢ် ပနၢ်ဘၣ်ဘျၢကဘိပာ်လီၤ, တၢ်တၢ်, တနါဒီးထီနတ့ဖိသၣ်ကၠူၣ်ဧါ, အလီၤဂာ်ပနၢ်ခိၣ်ပိယဲလီၤ, ဝဲကၠီကီနဟဲတ့ဖိသၣ်ဆူၣ်န့ၣ် နတၢ်ပညိၣ်ယဲလဲၣ် နတဲဝဲဒ်အီၤ, နဟဲတ့နဖိသၣ်ဆူၣ်န့ၣ် နတၢ်ပညိၣ်ယဲလဲၣ် နတဲဝဲဒ်, ယတၢ်ပညိၣ်ယဲလဲၣ် ကဲအိၣ်ခီနီၤ, နတၢ်ပညိၣ်ယဲလဲၣ် မ့ၢ်ယကဲသိး မၤရံယၤကွၢ်နကဂ့ၤအါထီၣ်ဧါ ယကဲလဲၣ်, လၢ, ယတမၤမၤရံယၤဘၣ်, တမ့ၢ်ဘၣ်မး, တၢ်သံကွၢ်အိၣ်ထီၣ်မး, မ့ၢ်နဟဲတ့, နတၢ်သံကွၢ်အိၣ်ထီၣ် မၤရံယၤလၢပမိၢ်လံ နကလဲၤအဲၣ်နတူၢ်ဧါ, နတဲဝဲဒၣ်, တမ့ၢ်အီၤ ယ interview နၤလၢအဂ့ၤမး ကဲမညါန့ၣ် ယတတဲမၤရံယၤလၢၤဘၣ်, နဟဲတ့ခိၣ်ပိၢ်န့ၣ် နတၢ်ပညိၣ်ယကဲလဲၣ် နခိၣ်သၣ်ဆူၣ်န့ၣ် နတဲဝဲဒ်အီၤ, မုၢ်ဟါတၢ်ခံးနၣ်ရံၣ်ဆ့မ့ၢ်ကဟဲထီၣ်တမျးတၢ်ဃီဧါ ယကဲလဲၣ် တၢ်န့ၣ်, တၢ်ယဟဲထီၣ်တမျးတၢ်အီၤ မၤသး, ဝဲထီၣ်တမၤဂၤ, တကၠိယဒံလီၤဧါ, တလဲၤထီၣ်တမျးလီၤ နမၤပ့ၢ်ဝဲလဲၣ်, တမ့ၢ်မး, လၢတမ့ၢ်နဟဲတမျးလီၤ, ဖျါမး စးမ့ၢ်လၢအမဲရကၤကီၢ် ယဟဲအိၣ်အနံၣ် 10 မး, နတဟဲတုၤလၢယဟံၣ်နီတဘျီယဘၣ်ဘျီ နတတဲဒၣ်လၢနီတဘျီ စးမ့ၢ်လၢ နလဲၤထံကျိနံၤတဘျီ နထံၣ်ယၤဘျီန့ၣ် နကွၢ်ယၤ နကွၢ်ထံယၤလဲၤလိၤန့ၣ် အခီပညီယဲလဲၣ်, ယကွၢ်နဒိၣ်တၢ်ဂ့ၤလီၤအဲၣ်မး, နဒိၣ်တၢ်ဂ့ၤလီၤအဲၣ်, ဘၣ်ထံၣ်ဒီးပှၤအဲၣ်နၤဒိၣ်ယၤစ့ၢ်ကီးအဲၣ်မးယဲနၤ လၢခံကတၢၢ်ယဘၣ်အိၣ်ထီၣ်တဂၤ အလၢတၢ်ဂ့ၢ်ယၤန့ၣ်ဟီနီၤ, တၢ်ဂ့ၢ်ယၤ, နတၢ်ယသံကွၢ်က့ၤနၤတဘၣ်လၢၤလဲၣ်, နသံကွၢ်ယၤမး, အကဲ မ့မ့ၢ်ယၤဒီး နတဟဲလၢယဟံၣ်နီတဘျီမ့ၢ်ဧါ, နဟဲလၢတၢ်တဘျီညါန့ၣ် နတၢ်ပညိၣ်လၢ ယတၢ်မ့ၢ်နကဟဲထီၣ်တမျးယၤဂီၢ်လဲၣ်, ယတမျးတဘၣ် ယအဲၣ်နၤဒိၣ် အဝဲန့ၣ် လဲၤတဲဆံးဆံးလီၤနီၤ, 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 ယထံၣ်နၤ, နလီၤဖံဝဲန့ၣ်, နမဲာ်လီၤကီ န့ၣ်, နတဲယၤဆံးဆံးလီၤနီၤ လၢနကွၢ်ဂ့ၤယၤ နအဲၣ်ယၤန့ၣ် လၢယဝၤမဲာ်ညါလီၤနီၤန့ၣ်, လၢနဝၤမဲာ်ညါလီၤ, ယတဲဒူဒူလီၤ, လၢနနီၢ်မဲာ်ညါ, နပုၢ်ဝဲၢ်မဲာ်ညါ ဖါသ့ၣ်ကမဲာ်ညါ, ဆၣ်ဖိမဲာ်ညါ ယကတဲ ခဲမုၢ်ဆ့ၣ် နမ့ၢ်ပှ့ၤန့ၢ်ယၤပသ့ၣ်တၢ်ဖျီတဘိနီၤ, အါမၤဝဲလဲၣ်, မၤဝဲလဲၣ်, ဒီးယကွၢ်နၤဂ့ၤ ယကွၢ်နၤဂ့ၤလီၤ, ယတမၤပသ့ၣ်တၢ်ဖျီဘၣ်, ယတပာ်ဘၣ်, နတပာ်ဘၣ်, ပာ်ပာ်ပာ်ဘၣ်, မ့ၢ်ဒ်တနၤညါဒီး နတၢ်ပညိၣ်နဟဲလၢ နကဟဲကွၢ်ကၠူၣ်ယၤလီၤသု, ဟဲကွၢ်ကၠူၣ်နၤဝဲ, ဝဲတဲဝဲခိၣ်အီၤလံဧါ, ယကဟဲဃ့အီၣ်ယၢ်ချီဖံး, ယဟဲယၢ်ချီဖံး, ယဟဲကွၢ်ကၠူၣ်နၤဝဲ, ယၢ်ချီဖံး ယၢ်ချီဖံးတိၢ်နီၣ်သ့ၣ်, ဝဲအိၣ်ထီၣ်နမၤယၤပျုၢ်ဘၣ်, အသီ ဝဲထီၣ်, နမၤယၤပျုၢ်ဘၣ်, တဲဘၣ်ကျါဒၣ်ကျါဒၣ်, ယၤပဲခိၣ်ခံတဘၣ်လၢၤဘၣ်ယၤလီၤ, နတဲယလဲၣ် နဟဲတုၤလၢအမဲရကၤကီၢ် နက့ၤလၢယိၤကီၢ်ဝါဆိလၢ ကျီၢ်ကစၢ်ပနၢ်ကစၢ် လဲၤကွၢ်ကျီၢ်လဲၤကွၢ်ပနၢ်ယဲန့ၣ်ဒီး, လဲၤခူၣ်ပှၤအံၣ်ဃာ်ယဲန့ၣ်ဒီး, ဒီးပှၤတဲမုာ်ဝဲယဲန့ၣ်လီၤ, ဝဲတၢ် ကၠီက့ၤလီၤကီၢ်ချၢ ကၠီက့ၤလီၤန့ၣ် တဲကနါဒီး လၢအီၤန့ၣ် နဘၣ်ဆၢနၤန့ၣ် တဲ ဒ် လၢက့ၤလၢကျဲတီလုၢ်ထံနီတီၤဒီး တၢ်လၢတဲလီၤမး မ့ၢ်လီၤဘၣ်က့ၤကၢလီၤဘၣ် မ့ၢ် ယၤလီၤဘၣ် တဲလၢက့ၤလီၤတဲ မ့ၢ်က့ၤလီၤတုၤလီၤတဲလၢ နလဲၤမၤတၢ်မၤမ့ၢ်တလီၤန့ၣ် အဝဲကဲဒၣ် ပှၤတၢ်ကီၢ်နလဲၤကၠီဒီး ဝဲတံၤ နက့ၤလီၤန့ၣ်မ့ၢ်တလီၤပျီ နလဲၤကွၢ်ပနၢ်လၢ ဝဲမဲၢ်လမၢ်, နလဲၤကွၢ်မဲၢ်လမၢ်, နလဲၤကွၢ်ပနၢ်လၢမဲၢ်လမၢ်, ဝဲ ပှၤလါနၤ, ပှၤငါနၤတလါစးလဲၣ်, ယတဲငါမး တဘၣ်ခံဘၣ်တယၤ, ပှၤကနၤတလံဒီး, တၢ် ပှၤကတဲနၤ ဝဲကၠီ နဟဲက့ၤလၢကီၢ်ချၢ နဒိးတၢ်ဂ့ၤညါ နလီၤအဲၣ်ညါ, ကွံာ်တဒုဘၣ်နမၤတၢ်ဘၣ်. ခီဖျိလၢတၢ်ယၤမး တၢ် ယထံၣ်နၤခိၣ်တခါသီသီဒီး ကၠီကျီ ယကတဲနၤသီသီလီၤမး, နၤနဖးအဝဲန့ၣ်ညါ ယတဲနၤစ့စ့လီၤ. ဒီးပှၤလၢအၢသ့ၣ်ညါလံ ကတဲဘၣ်သးန့ၣ် ယတဲဒၣ်ဒီး ကတဲဒီး ဖးလီၤဂာ်တၢ်တမံၤဒီး မ့ၢ်အလီၤဂာ်မနုၤလဲၣ် ဖဲယကီးတဘၣ်ဘၣ်တၢ်ဖိ လီၤဂာ်ထွံၣ်ဝဲ လီၤဂာ်ကျီၢ်န့ၣ်ကဲလံ, နမ့ၢ်လီၤဂာ်လၢထွံၣ်, တၢ်ပြိလီၤန့ၣ် တၢ်ခါန့ၣ် ယတတဲနၤဘၣ် နကစၢ်တဲလီၤဒီး အလီၤဂာ်တၢ်တမံၤ, အလီၤဂာ်တၢ်တမံၤ အလီၤဂာ်ဆၣ်ဖိကီၢ်ဖိလၢယကိးမံၤတဘၣ်ဘၣ်အိၣ်တခါ, ဒ်လဲၣ် အလီၤဂာ်မံၤဝဲ, ခီဝဲ, အလီၤဂာ်ယိၤသးဝဲ တဲတဲသးဘ့စ့ဒီး ဆၣ်ဖိကီၢ်ဖိန့ၣ် ပှၤလဲၤဖီၣ်ဘိးတဘူၣ်ဘၣ်, နဟါန့ၣ် ဆၣ်ဖိကီၢ်ဖိမတၤ လဲၣ်, ပှၤလဲၤဖီၣ်ဘိးတဘူၣ်ယၤ, မ့ၢ်သမၣ်ဝဲ, လဲၣ်, ဆၣ်ဖိကီၢ်ဖိ ပှၤဖီၣ်ဘိးတဘူၣ်ဒီး အကိးပှၤသိၣ်ဒီးတမၤလီၤ, နဂၤနၤတဲ, တၢ်ပူၤ ယတဲခိၣ်မၤယပူၤယၤလံ, ခဲကီးယကဆူၣ်ကလ့ကလၢာ်လီၤ, ယအိၣ်လၢယခိၣ်ကနၤလီၤ ယသုးဒၣ်လံကဒိး, ယလဲၤပှ့ၤတဖျၢၣ်ခံတပီၢ်ညါဒၣ်အံၤ, အဃိန့ၣ် နကဘၣ်မၤလီၤစ့ၤန့ၢ်ယၤလၢတၢ်ဂီၤမူမး မ့ၢ်ယကဲနၤ YouTube ဘၣ်, ဘၣ်လၢမၤမံၤ, အကဲဒၣ် နဟဲကၠီကျီၢ်နတဲဝံၤလီၤ အဝဲယဘၣ်တဲလီၤနီၤ, ကၠီရၤအံၤ အဟဲတ့ၢ်ခိၣ်အမံၤလၢ ခဲကဲလၢယၤန့ၣ် အမံၤလၢကျီၢ်မး, ခဲကီးယက့ၤကိးကဒါအမံၤလၢနၢ်လ့ကျီၢ်မး နၢ်လ့ကျီၢ်မး, အဃိဒီးအိၣ်လၢအမဲရကၤကီၢ်နီၤ ဒီပုၢ်ဒီဝဲၢ်သ့ၣ်, နသုမ့ၢ်အဝဲမ့ၢ်က့ၤလီၤဟးလၢယိၤကီၢ်န့ၣ် တဘၣ်တဲအီၤလၢအလဲၤမၤတၢ်မၤလၢ မဲၢ်လမီၢ်, မဲၢ်ကၠီၤလီၤ ဘျီဒီးမၠီၣ်ကျါဘၣ်နီၤ, ဘၣ်မနုၤဃိ အဝဲအိၣ်လၢအမဲရကၤကီၢ်မး သုတဲအီၤန့ၣ် အဝဲသးဆံးယဲၢ်ဟဲက့ၤထီၣ်န့ၣ် ကိးလၢတံၤတဂ့ၤ, မ့ၢ်ကိးကိးလၢကျီၢ်ပနၢ် မၤဂ့ၤတဲဘၣ်ယလဲၤတီ, ကိးလၢကသ့ၣ် ကိးလၢကထီ ကိးလၢတရံးတၢ်လၢ, ကိးလၢထံ ကိးလၢထီမနုၤဘၣ်လဲၣ်, တၢ်ပရိဘၣ်, လၢ ဟဲအိၣ်လၢအမဲရကၤကီၢ်မး ဟဲအိၣ်လၢအမဲရကၤက့ၤလီၤဟးန့ၣ် ခဲကဲ အဝဲတဲလီၤအဂ့ၢ်လၢ အဝဲက့ၤလီၤန့ၣ် ပှၤကိးလၢတံၤဧါ ပှၤကိးလၢပၢ် ပှၤကိးလၢဖုဧါယါန့ၣ် အဝဲကနၣ်ဝဲတမုာ်ဘၣ်မး, အဃိဝဲဒၣ်ပအီၣ်လၢပကိးလၢ ကျီၢ်မး နၢ်လ့ကျီၢ်ပကိးယါဒၣ်အဃိန့ၣ်, မ့ၢ်က့ၤလီၤလၢန့ၣ် သုမ့ၢ်ထံၣ်အီၤလၢခံန့ၣ် ဆၢဂ့ၤဆၢဝါမ့ၢ်မုာ်နီၤ ပှၤက့ၤလီၤလၢနဲၣ်ထူနဲၣ်ကထဲညါ, နသုဟးကိးဝဲယါလၢတံၤ နသုတဲလၢပှၤလဲၤမၤတၢ်မၤလၢမဲၢ်ကၠီၤလီၤ မဲၢ်ကျီၢ်နီၢ် မဲၢ်ကျီၢ်ယဲၢ် အတမ့ၢ်ဘၣ်ဒၣ် ဟဲမၤတၢ်မၤလၢ ဆီညၣ်ယိၣ် ကတၢ်မၤလဲၤလဲၤတီၢ်, တၢ်ပရိရိတမၤလဲၣ်, အတဝံၤအထီတလဲထီနဘၣ်တဲအီၤပှၤ, အဃိန့ၣ် အမ့ၢ်က့ၤလီၤလၢခံန့ၣ် ကွၢ်နီၣ်ဂၤဒီး ကွၢ်နီၣ်ဂၤဒီး ဒီပုၢ်ဝဲၢ်သ့ၣ် အဝဲမ့ၢ်က့ၤလီၤခံန့ၣ် နၢ်လ့ကျီၢ်ကိးယါန့ၣ်နီၤ, နၢ်လ့လၢအတမၤကျဲလၢအမဲရကၤကီၢ်တဘ့ၣ်ပူၤနီၤ, နၢ်လ့ကျီၢ်, နၢ်လ့ဝဲအ့ၣ်ဒၣ်တလံလီၤ, ဟးအ့ၣ်ဒၣ်ဟးထီၣ်မံဝဲဖိအမါသ့ၣ်တလံလီၤအံၤ, မ့ၢ်ဖိမါထီၣ်မံနီတဘျီဘၣ်, အတဲမ့ၢ်လံ နတဲလၢ, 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 အထီၣ်မံ, ပဖိအမါလီၤ, ယဖိမုၣ်တၢ်တခိၣ်တၢ်ဆူပိာ်ဂ့ၤညါသ့ၣ်ဒၣ်, gangster ဝဲပဒၣ်, တကဲ gangster ဒၣ်, အဃိန့ၣ်နီၤ ဒီပုၢ်ဒီဝဲၢ်သ့ၣ်လၢခံန့ၣ် တိၢ်နီၣ်ဃာ် အဝဲန့ၣ် ကၠီနၢ်လ့ကျီၢ်တဂၤ ဝဲဒၣ် YouTube န့ၣ် အိၣ်အဝဲယၤ, အိၣ်အဝဲဒၣ် ကၠီကျီၢ်တဂၤ ကၠီနၢ်လ့ကျီၢ်တဂၤ လၢကသ့ၣ်ဖးဃဲတဂၤ,